ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလၢပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ယဟဲက့ၤကဒါဖဲအံၤဒီးအဲၣ်ဒိးကတိၤဒီး ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, ဒီးပာ်ဖျါထီၣ်တၢ်ထံၣ်မ့ၢ်ဂ့ၤ, တၢ်တခါန့ၣ်ဒီး ဟ့ၣ်ဂံၢ်ဟ့ၣ်ဘါ, ဟ့ၣ်ကူၣ်ဟ့ၣ်ဖး, ဒီးခံခါဒီးပာ်ဖျါထီၣ်တၢ်ထံၣ်, အဝဲန့ၣ်န့ၣ် တၢ်လၢယအဲၣ်ဒိးတဲအီၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဒီးတချုးလၢယလဲၤလၢ ယကလဲၤလၢတၢ်တဲသကိးအဝဲအံၤဘၣ်န့ၣ်ဒီး ဒ်သုသ့ၣ်ညါတ့ၢ်လံ, သုအိၣ်ဒီးသးအိၣ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ကဲ, တၢ်ဟ့ၣ်ဂံၢ်ဟ့ၣ်ဘါ, အဲၣ်ဒိးဟ့ၣ်ဂံၢ်ဘါက့ၤ ကီၢ်သူလ့ၤကမျၢၢ်ထံဖိကီၢ်ဖိလၢအိၣ်လၢကီၢ်သူလ့ၤပူၤမ့ၢ်ဂ့ၤ, အိၣ်လၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, ပသးဆံးသးဟးဂီၤအလီၢ်တအိၣ်ဘၣ်, ပှၤလၢအလီကီတ့ၢ်ကီၢ်သူလ့ၤ, မုၢ်တနံၤပကမၤန့ၢ် ပှၤလၢအလီကီတ့ၢ်ကီၢ်သူလ့ၤသပှၢ်ကတၢၢ်လီၤ. သုကဲးပှၤမ့ၢ်ဂ့ၤ, သုတကဲးပှၤမ့ၢ်ဂ့ၤ, သုအဲၣ်ဘၣ်ပှၤမ့ၢ်ဂ့ၤ, သုတအဲၣ်ဘၣ်ပှၤမ့ၢ်ဂ့ၤန့ၣ်ဒီး ပှၤလၢအလီကီဝဲဒၣ်ကီၢ်သူလ့ၤတဖၣ်န့ၣ် တၢ်န့ၣ်ဒီးခဲအံၤဒီး ပမၤဖှိၣ်ဝဲဒၣ်အါဒံ, အဝဲန့ၣ်ဒီးမ့ၢ်ဒၣ်ပကမၤန့ၢ်တၢ်ဆၢတခါဒ်သိးလၢ မုၢ်ကအိၣ်တနံၤ ပှၤလၢအမၤအါဒံသ့ၣ်တဖၣ်န့ၣ်ဒီး မ့ၢ်ပှၤလၢအလီကီထံလီကီကီၢ်လီၤ. ဒီးအဃိန့ၣ်ဒီးဒ်သိးလၢသုပှၤတနီၤနီၤ ခီဖျိလၢအဝဲထံၣ်ဝဲဒၣ် ပတၢ်မၤဝဲဒၣ်မ့ၢ်ဒၣ်သုးခိၣ်ကျၢၢ်နၢၤဒါတၢ်ဖံးတၢ်မၤအဃိဒီးတအဲၣ်ဒိးမၤအါဒံဘၣ်. တဘၣ်ပာ်သးကါန့ၣ် တၢ်ဝဲတမ့ၢ်သုးခိၣ်ကျၢၢ်နၢၤဒါတၢ်မၤ လၢပကကၢဖှိၣ်ဝၤဖှိၣ်က့ၤပှၤကညီနီၣ်ဂံၢ်နီၣ်ဖီကန့ၢ်အဃိဒီး ပကဆီလီၤဝဲဒၣ်တၢ် စဲးလၢက print ထီၣ်အါဒံ ခီမၤဝဲဒၣ်တၢ်ပနီၣ်တခါဃီန့ၣ်ဒီး ပကကျဲးစၢးမၤဖှိၣ်ဝၤဖှိၣ်က့ၤ ဖဲပမၤန့ၢ်လၢအဆိအချ့ ဒ်သိးလၢမုၢ်တနံၤ ပ KNU မ့ၢ်လဲၤသပှၢ်ကတၢၢ်လၢ federal န့ၣ်ဒီး ပကကွၢ်ထံကွၢ်သမံဂ့ၤ သမီၣ်က့ၤ ပှၤလၢအဲၣ်ဒိးလီကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်အိၣ်ဒံးဆံးအါလဲၣ်. ဝဲန့ၣ်တခါ ဒ်သိးလၢပကမၤန့ၢ် ဒ်သိးလၢပလဲၤကသ့ဒံးတသ့လၢၤဒံးဧါ. ဘၣ်ဆၣ်ဘၣ်ဃးလၢခဲအံၤ ကီၢ်ပယီၤအတၢ် KNU ဒီးအတၢ်ဖံးတၢ်မၤတၢ်ရဲၣ်တၢ်ကျဲၤရဲၣ်ကျဲၤဝဲဒၣ်မၤဝဲလဲၤတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ် အတၢ်ကီတၢ်ခဲတအိၣ်ဘၣ်. နာ်က့န့ၣ်ဒီး ထံၣ်မှံအီၤလၢကီၢ်ပယီၤပူၤန့ၣ်ဒီး federal လၢအကလဲၤဝဲမုၢ်ဆါန့ၣ် နကဲထီၣ်တသ့ဘၣ်. တၢ်ပယီၤဖိကဒဲကဒဲမး အိၣ်ဃုာ်တသ့, ပှၤကညီဖိကဒဲကဒဲမးအိၣ်ဃုာ်တသ့, နကလဲၤအိၣ်ဃုာ်ဒီးဟီၣ်ခိၣ် ပှၤကလုာ်လၢအိၣ်လၢကီၢ်ပယီၤဒီး ပှၤကတဲကျိာ်အဂၤတမံၤ, ပှၤအီၣ်တၢ်တဂၤတမံၤ, ပှၤလုၢ်ပှၤလၢ်တဂၤတမံၤ, နကလဲၤစုပှီၤဘြုၢ်န့ၣ်ဒီး လၢကအိၣ်ဃူအိၣ်ဖိးကမၤတၢ်တမံၤဃီန့ၣ်ဒီး အကနၣ်တၢ်တမံၤဃီန့ၣ်ဒီး ယဆိကမိၣ်လၢတကဲထီၣ်ဘၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဒ်သိးပတဲဝဲဒၣ်အံၤလီၤ. နီၣ်ဂံၢ်လၢပကျဲးစၢးဒီးမၤအီၤခဲခဲအံၤန့ၣ်န့ၣ် ပှၤလၢအိၣ်လၢကီၢ်သူလ့ၤပူၤမ့ၢ် ပှၤလၢအိၣ်လၢထံကီၢ်တဘ့ၣ်တဘ့ၣ်ဂ့ၤမ့ၢ်ဂ့ၤ, မ့ၢ်ပှၤကူၣ်ဘၣ်ကူၣ်သ့တနီၤနီၤဒီး အဝဲသ့ၣ်တပာ်ဝဲလၢ တၢ်ရ့ဒိၣ်ဘၣ်. နာ်က့ရ့ဒိၣ်တရ့ဒိၣ်မ့ၢ် ပအဲၣ်ဒိးသ့ၣ်ညါလၢဒ်သိး ဒိပာ်တၢ်ဂီၤဝဲအံၤ, ဒ်သိးလၢ ပဝဲန့ၣ်ဒီး မုၢ်ကအိၣ်ဒံးဝဲတပတီၢ်ဒံးလၢပကမၤတၢ်, လၢပကမၤတၢ်တပတီၢ်ဒံးဒီး ပကတဲခဲကၢ, အဃိန့ၣ်ဒီး ပသးအိၣ်ဟ့ၣ်ဂံၢ်ဘါက့ၤ ကမျၢၢ်ထံဖိကီၢ်ဖိလၢကီၢ်ပူၤ လၢသုလီကီထံသဘျ့ကီၢ်သဘျ့, ဒီးသုအဲၣ်ဒိးဒိၣ်ထီၣ်ထီထီၣ် တၢ်အိၣ်မူဒိၣ်ထီၣ်ထီထီၣ်န့ၣ်ဒီး ကျဲအိၣ်ဒံးဝဲတဘိလၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပလိၣ်ဘၣ်သုတၢ်ပာ်ဖျါလီၤ. တလိၣ်ဘၣ်တၢ်ဂၤနီတမံၤဘၣ်. လၢသုကလီကီကီၢ်သူလ့ၤန့ၣ်ဒီး အဝဲန့ၣ်လီၤ. တၢ်တခါ ဒီးလၢသုတၢ်လီကီဝဲအံၤ မ့ၢ်အိၣ်ဖျါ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 န့ၣ် ဆူညါတပတီၢ်ပကမၤဒ်လဲၣ်န့ၣ်ဒီး ပကတဲခဲကၢ, နာ်က့ဒီးခဲခဲန့ၣ်ဒီး ပှၤအါဂၤတဲဝဲဒၣ်လၢ ခဲခဲန့ၣ်ဒီး ဖုနၢၤဒါဒီးဖုဘီန့ၣ်ဒီး ကျဲးစၢးလၢမၤလၢဒ်သိးဝဲကအိၣ်ဃူအိၣ်ဖိးက့ၤအဂီၢ်, လၢကအိၣ်ဃူအိၣ်ဖိးက့ၤအဂီၢ်, ကမၤက့ၤတၢ်တမံၤဃီ ကဖီၣ်လိာ်စုဘူးဘူးတံၢ်တံၢ် ကဲတမံၤဃီ, ဒီးဖဲမဟါတနၤန့ၣ် ယတဲဘၣ်ဃးတၢ်ဂ့ၢ်လၢတၢ်ကီတၢ်ခဲန့ၣ်ဒီး တမ့ၢ်လၢယတဲအီၤခဲလၢာ်ခဲဆ့ဘၣ်, ဒီး တၢ်ကတိၤလၢပတဲအီၤဒ်သ့ၣ်တဖၣ်န့ၣ် ပှၤကညီအဝဲထံၣ်ဝဲလၢတမ့ၢ်တၢ်အဲၣ်တၢ်ကွံဘၣ်, ပှၤကညီန့ၣ် အဝဲထံၣ်လၢတၢ်ကတိၤဆါတၢ်, အနီၢ်ကီၢ်ပမ့ၢ်ကွၢ်က့ၤလၢထံဂုၤကီၢ်ဂၤမ့ၢ်ဂ့ၤ ကလုာ်ဂၤမ့ၢ်ဂ့ၤန့ၣ်ဒီး တၢ်ကတိၤလၢအဝဲကတိၤထီၣ်ဝဲဒၣ်ခိၣ်နၢ်ဒီးဟ့ၣ်ဝဲဒၣ်ခိၣ်နၢ်တၢ်ပလီၢ်န့ၣ်ဒီး မ့ၢ်ဝဲဒၣ်ပှၤလၢအဲၣ်ခိၣ်နၢ်န့ၣ်လီၤ. အဒိန့ၣ်ဒီး ဂုၢ်တဘိလၢအအိၣ်လၢ နလဲၤအ့ၣ်ဆါလၢတၢ်လီၢ်ခံဒီး လၢတၢ်အ့ၣ်ဆါအလီၢ်န့ၣ် ပအိၣ်လၢကစၢၢ်ကျါန့ၣ်န့ၣ် တပီၤ ပလဲၤဆါလၢတပီၤကျါလၢသ့ၣ်ဖူဖီခိၣ်, နမ့ၢ်ထံၣ် ပတ့ၢ်ချဲအိၣ်ဖဲသ့ၣ်ဖူလၢပှၤလဲၤထီၣ်တဟးလီၢ်လီၢ်ဆူၣ်မ့ၢ်ဂ့ၤ, လၢတပီၤဖီ နမ့ၢ်အိၣ်ဒီးဂုၢ်န့ၣ်ဒီး နကဘၣ်ဒုးသ့ၣ်ညါနခိၣ်နၢ်န့ၣ်လီၤ. လဲၤတဂ့ၤမၤတဂ့ၤ, ဒ်န့ၣ်လီၤခဲအံၤန့ၣ်ဒီး တၢ်လၢပကွၢ်ဖျါ မ့တမ့ၢ်နာ်က့တၢ်မိၢ်လံၤမိၢ်ပှၢ်ခဲလၢာ်ခဲဆ့ဘၣ်န့ၣ်ဒီး တၢ်လၢပတဲအီၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ပတၢ်ဟ့ၣ်ပလီၢ်လီၤ. ပတဲလၢအတဘၣ်ခဲလၢာ်ဘၣ်, အဘၣ်ခဲလၢာ်န့ၣ်တမ့ၢ်ဘၣ်, ပတဲတလီၢ်လီၢ်လီၤ. ဘၣ်ဆၣ်ဒီး မ့ၢ်တၢ်မ့ၢ်တၢ်တီနီၢ်နီၢ်လီၤ. အဃိန့ၣ်ဒီး အဝဲအံၤ တၢ်ကတိၤလၢပ ယတဲဝဲဒၣ်လၢဖုဘီဖီခိၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပမ့ၢ်တအဲၣ်ဘၣ် ပကီၢ်ခိၣ် ပသုးခိၣ်ကျၢၢ် ပခိၣ်ပနၢ်ဖုဘီနီၤ တၢ်ဝဲပှၤတဲတမုာ်ဒီး ပှၤတတဲနီတဂၤဘၣ်, ပှၤတဲတမုာ်ဘၣ်, ပှၤတဲတဘူၣ်ဘၣ်, ပှၤတဲတမုာ်ဘၣ်. ယၤဒီးဘၣ်ခီၣ်ဆါမဲာ်သးဒီးဘၣ်တဲတၢ်ဝဲန့ၣ်လီၤ. အဝဲအံၤ တၢ်လၢယတဲအီၤ ယသးပူၤန့ၣ်ဒီး ပှဲၤဒီးတၢ်သးကဆှီလီၤ တၢ်အဲၣ်ဝဲဒၣ်ပခိၣ်ပနၢ်ဝဲအံၤ မျးကယၤပှဲၤပှဲၤန့ၣ်လီၤ. အဃိဒီးပှၤအါဂၤ comment ထီၣ်ဝဲဒ်သိးလၢပကဆဲးကျၢက့ၤဝဲဒၣ် ဖုဘီမ့ၢ်ဂ့ၤ ပကဆဲးကျၢဝဲဒၣ် သုးခိၣ်ကျၢၢ်နၢၤဒါမ့ၢ်ဂ့ၤ ဒ်သိးလၢပကနုာ်လီၤဒီးဟ့ၣ်ကူၣ်ဟ့ၣ်ဖး ဟ့ၣ်ဃူဟ့ၣ်ဖိး ကသ့အဂီၢ်န့ၣ်ဒီး အဝဲဟ့ၣ်ပှၤဟ့ၣ်ကူၣ်ယၤအိၣ်မး ဘၣ်မးဒ်လဲၣ်. မ့ၢ်ယဆဲးကျၢ အဝဲဒ်ယဆိကမိၣ်သးလၢတဂၤတၢ်မၤတန့ၢ်ဘၣ်, ပှၤဂၤ 10 အတၢ်မၤတန့ၢ်ဘၣ်. မ့ၢ်သးအိၣ် ပမ့ၢ်သးအိၣ်ထံၣ်နီၢ်ကီၢ် ပှၤတယဂဲၤဆၢထၢၣ်ဘူး, ယဂဲၤဆၢထၢၣ်ဒီးပကဒုးအိၣ်ထီၣ်ဝဲဒၣ်တၢ်ကရၢကရိလၢအဝဲဒၣ် ပတခါ လၢပကကိးဝဲဒၣ်လၢ ဒ်သိး NGO တၢ်ဖံးတၢ်မၤ free လီၤ. ဒီး ပလီၢ်ကီဝဲဒၣ်ခိၣ်နၢ် ပှၤကူၣ်ဘၣ်ကူၣ်သ့ထံချၢကီၢ်ချၢမ့ၢ် ထံလီၢ်ကီၢ်ပူၤမ့ၢ်ဂ့ၤ, ပှၤလၢအဲၣ်ဒိးထံၣ်တၢ်သ့ၣ်တဖၣ်န့ၣ်ဒီး ပကထုးထီၣ်လံာ်ထုးထီၣ်လဲၢ်ဘျီန့ၣ်ဒီး ပကမၤဝဲအ form လီၤတံၢ်လီၤဆဲး ဒ်သိးလၢပကကဲတၢ်တမံၤဃီ, ဒ်သိးပမ့ၢ်လဲၤလၢပှၤတဂၤအိၣ်န့ၣ်ဒီး ပကလဲၤဒီးခိၣ်ဒီးနၢ်ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤတံၢ်လီၤဆဲးဒီး ပကနုာ်တဲတၢ်ဒ်သိး ပကလုၢ်ကသီၣ်အဂီၢ်. မ့မ့ၢ်လၢပတဲတဂၤပက့ၤလီၤ တဂၤပက့ၤတဲလီၤတၢ်န့ၣ်ဒီး နတဲဝံၤနတဲလံ ပဟးထီၣ်လံပာ်လီၤ ပသ့ၣ်ညါလံ ဒီးပှၤတဲအါလံ. အဃိန့ၣ်ဒီး ပလီၢ်ကီလၢခိၣ်နၢ်လၢအမၤတ့ၢ်တၢ်ကရၢကရိဒိၣ်ထီမ့ၢ်ဂ့ၤ ထံဖိကီၢ်ဖိနီၤ ပပှၤကလုာ် အဒိန့ၣ်ဒီး ခဲခဲဒီး ပပှၤကလုာ်လၢဟဲလၢထံချၢကီၢ်ချၢဒီး ဖံးဘၣ်မၤဒီး ကသံၣ်သရၣ်မ့ၢ်ဂ့ၤ doctor မ့ၢ်ဂ့ၤ lawyer မ့ၢ်ဂ့ၤ police officer မ့ၢ်ဂ့ၤ အကဲထီၣ်ပှၤလၢအမၤတၢ်သ့ၣ်တဖၣ် မ့ၢ်ပာ်ဖှိၣ်ထီၣ်သးလၢကလုာ်တပူၤဃီဒီး ပမ့ၢ်မၤတၢ်တမံၤဃီ ပမ့ၢ်တဲတၢ်ဘၣ်သ့ၣ်သ့ၣ်ဒီး ပကလုာ်န့ၣ်ကသီၣ်ဒီး ကကဲထီၣ်က့ၤတၢ်ဃူတၢ်ဖိး ပကဟဲကၢၢ်ဖှိၣ် ပိာ်က့ၤပျံၤတဘိဃီဒီး ကကဲထီၣ်တၢ်တမံၤဃီန့ၣ်သ့ဝဲဒၣ်. မ့မ့ၢ်လၢနၤနလဲၤတဘျီ ယၤကလဲၤတကျး ယၤကလဲၤတပူၤတဂၤခံဂၤ အဝဲန့ၣ်ကဲထီၣ်တသ့ဘၣ်. ဘၣ်မနုၤလဲၣ် တၢ်ဝဲအံၤတၢ်ဘံဝဲဒၣ်ပခိၣ်ပနၢ်အခီၣ်ဝဲန့ၣ်ဒီး လီၤဖှိၣ်ဝဲန့ၣ်ဒီးတမ့ၢ်တၢ်လၢအညီဘၣ်. အဖးယိာ်လံတၢ်နံၣ် 60 70 ဘျဲၣ်ဘျီန့ၣ်န့ၣ် အဝဲန့ၣ်ပအဲၣ်ဒိးတဲ ဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါခဲအံၤတစဲးဖိ လၢဘၣ်ဃးဝဲဒၣ်ဒီး ပကီၢ်သူလ့ၤခိၣ်နၢ်လၢပှၤအဲၣ်ဒိးထံၣ်ဝဲဒၣ် ပဖုဘီဖုနၢၤဒါအိၣ်ဃူအိၣ်ဖိးန့ၣ် ပဝဲသဘျ့ကရၢတဖု လၢအပှဲၤဝဲဒၣ်ဒီး ပကဘၣ်ဃုထၢက့ၤကူၣ်ဘၣ်ကူၣ်သ့လၢ ထံချၢကီၢ်ချၢလၢကီၢ်ကိးဘ့ၣ်ဒဲး လၢအိၣ်လၢထံဂုၤကီၢ်ဂၤမ့ၢ်ဂ့ၤ ဒဲကဝီၤပူၤမ့ၢ်ဂ့ၤ ဝဲဒၣ်ကယဲၢ်ကညီဖိ ဒီး ပကဘၣ်ပာ်ဖှိၣ်ထီၣ်က့ၤသးဒီးဒုးအိၣ်ထီၣ်က့ၤဒီးသဘျ့ကရၢလီၤတံၢ်လီၤဆဲး ဒီး ပကက့ၤ ဒီးပကမၤဒီးပကရဲၣ်ကျဲၤလီၤတံၢ်လီၤဆဲး အိၣ်ဒီးတၢ်ဘံၣ်တၢ်ဘၢ ဒီး safety န့ၣ်ကဘၣ်အိၣ်လီၤတံၢ်လီၤဆဲး ဒ်မးဒီးပကကတိၤတၢ် အဝဲန့ၣ်မးန့ၣ်ဒီး ပကလုာ်မ့ၢ်သီၣ်တသီၣ် မ့ၢ်တသီၣ်ဘၣ်န့ၣ်န့ၣ် မ့ၢ်တသီၣ်ဘၣ်န့ၣ်ဒီး ပမၤတဘၣ်လၢၤဘၣ်. ပကဘၣ်ဟံးတၢ်ဆၢကတီၢ် ပှၤလၢအသးအိၣ်တၢ်ထံၣ်ဝဲဒီး ပဘၣ်ဟံးတၢ်ဆၢကတီၢ်လီၤ. ပဘၣ်ဟံးတၢ်ဆၢကတီၢ် ပဘၣ်ပျဲးတၢ်မၤ ဒ်သိးလၢပတၢ်ရဲၣ်တၢ်ကျဲၤကကဲထီၣ်အဂီၢ်န့ၣ်န့ၣ် အဝဲအဲၣ်ဒိးဟ့ၣ်ဂံၢ်ဘါဘၣ်က့ၤ ပှၤလၢအဲၣ်ဒိးထံၣ်တၢ်သ့ၣ်တဖၣ်န့ၣ်ဒီး ယဒ်ထီဘိယကတီၤသးလီၤ. ပှၤလၢသးအိၣ်မ့ၢ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤ တမ့ၢ်ထဲပတဲပှၤကူၣ်ဘၣ်ကူၣ်သ့ သူၣ်ဘီၣ်သးစၢ်လၢ ခီပညီပာ်ဃုာ်ဂီၢ်ဃုာ်လၢတၢ်မၤဝဲအံၤ မုၢ်လံၤမုၢ်ပှၢ်ဖိဒံဖိသၣ်ပာ်ဃုာ်လၢတၢ်မၤဝဲအံၤ ဘၣ်ဆၣ်သနာ်က့ဒီး ပှၤလၢကလဲၤထီၣ်ဒီးက့ၤထံၣ်တၢ်သ့ၣ်တဖၣ်မ့ၢ်ဂ့ၤဒီး ကဘၣ်မ့ၢ်ပှၤလၢ ကမျၢၢ်သဘျ့ ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ ခီဖျိဒီးအိၣ်ဒီးတၢ်ထံၣ်တၢ်မံမီၢ်လၢပှၤကလုာ် ခါဆူညါအတၢ်အိၣ်မူအဂီၢ်န့ၣ်ဒီး အဝဲအံၤ ပမ့ၢ်ဂဲၤဆၢထၢၣ်မၤအီၤခဲဒီး ကျဲဝဲအံၤလီၤ လၢကဟဲကစိာ်တၢ်ဃူတၢ်ဖိး ယဆိကမိၣ်သးလၢ တၢ်မုၢ်လၢ်အိၣ်ဝဲဒၣ်န့ၣ်လီၤ. အဝဲမ့ၢ်ဒၣ်လၢယတၢ်ထံၣ်တဂၤဒၣ်ဝဲတၢ်ဆိကမိၣ်ဒီး ယကွၢ်က့ၤတၢ်အိၣ်သးန့ၣ်န့ၣ်ဒီး ယဆိကမိၣ်သးလၢ အကဲထီၣ်သးသ့ ပမ့ၢ်မၤဒ်န့ၣ် ဒီးခံခါတခါန့ၣ် မ့ၢ်ကယကဟဲက့ၤကဒါက့ၤလၢ ဘၣ်ဃးဝဲဒၣ်လၢ အဒိန့ၣ်ဒီး ပပှၤကညီ ခိၣ်နၢ်သ့ၣ်တဖၣ်လီၤဘျၢလံ လဲၤတုၤလၢ federal ဒီး ဒုၣ်ဒါန့ၣ်ထီၣ်လံ ပဟီၣ်ကဝီၤန့ၣ်ဒီး ပယီၤမုၢ်ပှၢ် ပယီၤဖိဆံးဟဲဒၢထီၣ်ဖးထီၣ်လံ ဒီးအိၣ်ဃူအိၣ်ဖိးလဲၤထီၣ်လဲၤထီ ဒီး ဂ့ၤဂ့ၤဝါဝါလံ. ဒီးဖဲန့ၣ်န့ၣ်ဒီး ဘၣ်သ့ၣ်သ့ၣ် ပကညီအတၢ်ပၢၢ်ဆၢမ့ၢ်ကအိၣ်ဒံးအပတိၢ်လၢၤဘၣ် ဖဲန့ၣ်အဆၢကတီၢ်ဒီး ဘၣ်မနုၤကကဲထီၣ်ဝဲဒၣ် ကီၢ်ပယီၤအ police နီၤ ကီၢ်ပယီၤအဂၢၤကီၢ်တနီၤ အဂၢၤသးတနီၤ တၢ်ဘံၣ်တၢ်ဘၢတနီၤ ကအိၣ်မျိုးမျိုး ပပှၤကညီသုးန့ၣ် အမ့ၢ်တူၢ်လိာ်ဘၣ်ဖုဝဲန့ၣ် နာ်က့ဒီး တချုးလၢအလဲၤတုၤဖဲန့ၣ်န့ၣ် မ့ၢ်ကလၢယတဲကမျၢၢ်လၢယအဲၣ်ဒိးထံၣ်လၢအဝဲသ့ၣ်ပာ်ဖျါသးမ့ၢ်ဂ့ၤဒီး တၢ်ရဲၣ်တၢ်ကျဲၤလၢပဒိအဒံးမ့ၢ်ကန့ၢ်အဂီၢ်န့ၣ်န့ၣ် ကျဲအိၣ်တဘိလၢပကမၤ direct န့ၣ်လီၤ. ပှၤသူၣ်ဘီၣ်သးစၢ် ပှၤတစိၤဃီဒီးပှၤ ပှၤလၢအပှၢ်န့ၢ်ပှၤ ပှၤလၢအသးအိၣ်ဝဲဒၣ်ထံရူၢ်ကီၢ်သဲးတၢ်ဖံးတၢ်မၤန့ၣ် ပမ့ၢ်န့ၢ်က့ၤဝဲဒၣ် ပမ့ၢ်န့ၢ်က့ၤဝဲဒၣ် စရီပတီၢ်မံသး ထံဖိကီၢ်ဖိနီၣ်ဂံၢ်ဒီးဒွးလီၤတံၢ်လီၤဆဲး အိၣ်ဆံးအပှဲၤကကွဲၢ်လဲၣ် ပှဲၤကဘီလဲၣ် ဝံၤလံန့ၣ်ဒီး ပကမၤလၢ direction လီၤ. အခီပညီန့ၣ်ဒီး ပဝဲပှၤကညီန့ၣ် ပပၢလိာ်ပသးတသ့လၢၤဘၣ်. ပတနာ်လိာ်သးဘၣ်. ဒီးပတၢ်ကူၣ်ဘၣ်ကူၣ်သ့တအိၣ်ဘၣ်. နၤယအိၣ်ဒိၣ်စိ ယၤယအဲၣ်ဒိးဒိၣ်စိ ယၤယမၤမ့ၢ်ဘၣ်ဒီးယၤယနၢၤ ဒ်သိးသုတအိၣ်လၢအဂ့ၢ်န့ၣ်ဒီး ပကလဲၤ direct လၢ UN န့ၣ်လီၤ. ပကလဲၤ direct UN တမ့ၢ်ပလဲၤဃ့ဒီးထံဃ့ဒီးကီၢ်လၢၤဘၣ်. တၢ်န့ၣ်ဒီး ပကလဲၤဟ့ၣ်လီၤပတၢ်အိၣ်မူလီၤ. အမ့ၢ်ကျဲအခါတအိၣ်လၢၤ ပဒုးဒီး ပမၤပှၤခိၣ်နၢ်ဒီး ပကလဲၤဟ့ၣ်လီၤပတၢ်အိၣ်မူန့ၣ်စံးတၢ်န့ၣ်န့ၣ် ပဟီၣ်ကဝီၤလဲၤအထီအိၣ်ဝဲန့ၣ်န့ၣ် အနံၣ် 50 လဲၤနုာ်လီၤ ပၢတၢ် နုာ်လီၤဒီး UN သုးဒီးပဒိၣ်ပပှၢ်ခဲလၢာ်ခဲဆ့ လၢပကီၢ်သူလ့ၤပူၤန့ၣ် ဒီးမၤသကိးတၢ်ဒီး မၤသကိးဝဲဒၣ်ဒီးပပှၤကလုာ် ပကီၢ်သူလ့ၤ ပထံဖိကီၢ်ဖိလၢအိၣ်လၢကီၢ်သူလ့ၤတဖၣ်န့ၣ် အနံၣ် 30 ယၤ ဒီးလၢကၠိလၢကီၢ်မ့ၢ်ဂ့ၤ မၤစၢၤပှၤ လၢတၢ်ဒိၣ်ထီၣ်ထီထီၣ် လၢသုးတၢ်ပၢတၢ်ပြးမၤစၢၤပှၤ လၢ accounting မ့ၢ်ဂ့ၤ လၢ construction မ့ၢ်ဂ့ၤ လၢ အဝဲဒၣ် political မ့ၢ်ဂ့ၤ တၢ်ခဲလၢာ်ခဲဆ့ဒီး ပကအါလီၤ. ဒီးဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ပကဘၣ်မၤယံာ်လီၤ. ပကဘၣ်ဟ့ၣ်လီၤအါလီၤခဲလၢာ်လီၤ. ဟ့ၣ်လီၤအါလီၤ မၤတၢ်နာ်က့ဒီး တၢ်ခဲလၢာ်ခဲဆ့န့ၣ် ကဘၣ်မၤဒိၣ်ထီၣ်ထီထီၣ်ဝဲဒၣ်ပထံပကီၢ်ဖဲန့ၣ် ဘၣ်ဆၣ်ဒီးပဘၣ်အိၣ်လၢတၢ်ပၢတၢ်ပြး မၤလိတၢ်သိၣ်တၢ်သီ အိၣ်မူလိတၢ်သိၣ်တၢ်သီ အနံၣ် 20 30 အတီၢ်ပူၤ 40 ဧါ 50 ဧါ ပတသ့ၣ်ညါဘၣ်. ဖဲန့ၣ်န့ၣ်ဒီး ပကမၤဒ်သိး sign contract န့ၣ်လီၤ. ဒီးလၢ နမ့ၢ်မၤဒ်န့ၣ်ဒီး အဝဲသ့ၣ်တဖၣ်တူၢ်လိာ်ဝဲလီၤ. ဘၣ်မနုၤ တၢ်ဂ့ၤတၢ်ဝါအိၣ်ဖဲလဲၣ်န့ၣ် အဝဲန့ၣ်ကသ့ၣ်ညါဝဲ ဒ်သိးလၢအကထုးထီၣ်တၢ်မ့ၢ်ဂ့ၤ ဒ်သိးလၢကသူၣ်ထီၣ်ကၠိကသူၣ်ထီၣ်ကီၢ်မ့ၢ်ဂ့ၤဒီး အလိၣ်ဘၣ်တၢ်ဖိတၢ်လံၤ အလိၣ်ဘၣ်တၢ်ထူးတၢ်တီၤ အလိၣ်ဘၣ်တၢ်ဟီၣ်ခိၣ်ကပံာ်အဃိန့ၣ်ဒီး တၢ်ဝဲသ့ၣ်တဖၣ်န့ၣ် ပဘၣ်ခီလဲဝဲဒၣ်န့ၣ်လီၤ. ဒီးယဒွးလၢတၢ်ခီလဲဝဲန့ၣ်ဒီး ကမုာ်ဒိၣ်ကဂ့ၤဒိၣ်န့ၢ်ဒံးလၢပအိၣ်ဝဲဒၣ်လၢ federal ပူၤကိးလၢ ဘံဘူဆါဃးဒီးပယီၤန့ၣ်ဒီး ပကအ့ၣ်လိာ်ဒ်သးဆၢကတီၢ်ဖဲလဲၣ် တုၤလၢပတဲလၢ ပကတိၤသကိးတၢ်ဒီးထံကီၢ်ပဒိၣ်ပှၤခိၣ်နၢ် UN ဝံၤလံဘျီန့ၣ်ဒီး တမ့ၢ်လၢပလဲၤဃ့ဒီးထံဃ့ဒီးကီၢ်ဘၣ် ပလဲၤ surrender ပလဲၤဟ့ၣ်လီၤ လဲၤပၢပှၤ မ့ၢ်တဲတၢ်ကတိၤလၢာ်န့ၣ် ပအဲၣ်ဒိးအိၣ်လၢနတၢ်ပၢဖီလာ် အနံၣ် 30 အတီၢ်ပူၤလီၤ. ဒီးပအဲၣ်ဒိးမၤလိန့ၢ်ဒၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ပၢတၢ်ပြးမ့ၢ်ဂ့ၤ, လၢမုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးတၢ်ဖံးသကိးမၤသကိးဒီးထံဂုၤကီၢ်ဂၤမ့ၢ်ဂ့ၤ, ပအဲၣ်ဒိးအိၣ်အဃိန့ၣ်ဒီး ပၢဟဲ control ပှၤပှဲၤပှဲၤ ပထံဖိကီၢ်ဖိမ့ၢ်တူၢ်လိာ်ပှၤန့ၣ်ဒီး ပမၤသ့တၢ်သ့ၣ်တဖၣ်အံၤ, နာ်က့ထံဖိကီၢ်ဖိမ့ၢ်တတူၢ်လိာ်ပှၤလၢပကမၤတၢ်ဝဲ ပမၤတၢ်တသ့နီတမံၤဘၣ်. ပထံဖိကီၢ်ဖိမ့ၢ်အဲၣ်ဒိးအိၣ်မူလဲၤထီၣ်လဲၤထီဒီး အဲၣ်ဒိးမၤလိတၢ် direct လၢထံဂုၤကီၢ်ဂၤအိၣ်န့ၣ်ဒီး အဝဲကျဲမ့ၢ်ကျဲတဘိ လၢပအဲၣ်ဒိးပကတူၢ်လိာ်ဝဲဒၣ်ပှၤလၢပထံပကီၢ် ဒီးပှၤကပၢပှၤ ပှၤကမၤပှၤ, ဒီးပှၤထံဂုၤကီၢ်ဂၤ တၢ်လၢကီၢ်အမဲရကၤန့ၣ်ဒီး ပှၤထံဂုၤကီၢ်ဂၤဒ်သိးကီၢ်အမဲရကၤန့ၣ် တၢ်ပၢတၢ်ပြးန့ၣ်ဒီး အဝဲပၢတၢ်န့ၣ်ဒီး နမ့ၢ်ကွၢ်န့ၣ် အဘၣ်ဒိဆါလီၤ, အဘၣ်ဒိဆါနာ်က့ တမ့ၢ်လၢအဆါလၢနဘ့ၣ်ခိၣ် ဆါလၢနသိၣ်နသး, ဘၣ်မနုၤနဘၣ်မၤလိတၢ်ကီၢ်သူၣ်ကီၢ်သးမ့ၢ် တၢ်သိၣ်တၢ်သီနလဲၤမၤတကဲးန့ၣ်ဒီး ဂဲၤက့ၤနၤန့ၣ်ဒီး နဝါမံၤလီၤ. အဃိန့ၣ်ဒီး ပဒွးလၢပပှၤကညီဖိသ့ၣ်တဖၣ် တၢ်မ့ၢ် ပမ့ၢ်ဟ့ၣ် control ပသးအနံၣ် 30, 25 နံၣ် လၢလၢပှဲၤပှဲၤန့ၣ်ဒီး ပဆိကမိၣ်သး ခဲအံၤဒီးပပှၤကလုာ်န့ၣ် ကတိၤကျိာ်ကတိၤကျးဘၣ်လံ အိၣ်လၢဟီၣ်ခိၣ်ဒီဘ့ၣ်လံအဃိန့ၣ် မ့ၢ်ဟဲက့ၤဒီး တဆိကမိၣ်တၢ်မၤဝဲန့ၣ်ဒီး ကချ့လီၤ. အဃိဒီး မ့ၢ်ပဘၣ်ခီလဲဒီး မ့ၢ်ပမ့ၢ်အိၣ်လၢပယီၤကီၢ်န့ၣ် ပမ့ၢ်အိၣ်ဂ့ၤလၢမုၢ်ကၢၢ်ပယီၤကီၢ် ပဘၣ်ခီလဲဝဲဒၣ်တၢ်သ့ၣ်တဖၣ်ဒီးပသွံၣ်ပထံ, ခဲခဲန့ၣ် ပဘၣ်ခီလဲန့ၣ်မ့ၢ်ဒၣ်ဟီၣ်ခိၣ်ကပံာ်တၢ်လီၢ်တၢ်လၢတၢ်လီၢ်လီၤ. ဘၣ်သ့ၣ်သ့ၣ်ဒ်သိးလၢပခူကဝ့ၢ်ကအိၣ်ထီၣ်မ့ၢ်ဂ့ၤ, ပထံပကီၢ်ကဒိၣ်ထီၣ်ထီထီၣ်တၢ်ဘံၣ်တၢ်ဘၢကအိၣ်န့ၣ်မ့ၢ် အကဘၣ်ထုးထီၣ်ဝဲဒၣ် ကဘၣ်တီထံဧါမ့ၢ် ကဘၣ်ကူၣ်သ့ၣ်ဧါ ကဘၣ်သူၣ်လီၤတၢ်ဧါ ကဘၣ်ဖျးလီၤတၢ်ဧါ အဝဲန့ၣ်ဒီး လၢတၢ်အီၣ်တၢ်အီလၢ စိုက်ပျိုးရေး လၢပတဲလၢ agriculture တၢ်သူၣ်တၢ်ဖျးန့ၣ်ဒီး အဝဲသ့ၣ်ကမၤခဲလၢာ်ခဲဆ့ဒ်သိးလၢ ပကကွၢ်လိန့ၣ် ဘၣ်မနုၤလဲၣ် ခီဖျိလၢပှၤပၢတ့ၢ်တၢ်လၢဟီၣ်ခိၣ် ဒီဘ့ၣ်ညါအနံၣ်လၢအဆံလၢအကယၤလံအဃိန့ၣ်ဒီး ပှၤသ့ၣ်ညါဝဲအဃိဒီး ပမ့ၢ်သူၣ်အိၣ်သးအိၣ်ထံၣ်ဘၣ်တၢ်ဝဲသပှၢ်ကတၢၢ်န့ၣ်ဒီး ပဝဲထံဖိကီၢ်ဖိ ပတၢ်မုၢ်လၢ်တအိၣ်ဘၣ်, ပတၢ်မုၢ်လၢ်တအိၣ်ဘၣ်န့ၣ်တမ့ၢ်ဘၣ်. ကျဲဝဲပမၤသ့ဒံး ပမၤသ့ဒံး, သုမ့ၢ်အဲၣ်ဒိးထံၣ်ဘၣ်စၢၤကီၢ်သူလ့ၤသပှၢ်ကတၢၢ်န့ၣ်, နာ်က့ဒီးသုမ့ၢ်ထံၣ်လၢ ယမၤသ့လံ ယအီၣ်အိၣ်လံ, ယန့ၢ်တၢ်သဘျ့ဒီးပယီၤလံ, ယ federal ယန့ၢ်လံ, ယမ့ၢ်အီၣ်ဘၣ်ဒီးဝံၤလီၤ, ပှၤအီၣ်ဘၣ်ဒီးအီၣ်ဘၣ်, ယတိၢ်တဘၣ်ဘၣ်ဒီး အဝဲန့ၣ်ဒီး ပမၤတသ့လၢၤဘၣ်. ဖဲန့ၣ် ပကတဲတ့ၢ်မးလၢဆၢကတီၢ်မ့ၢ်တုၤဖဲန့ၣ်လီၤ တၢ်ဝဲအံၤမ့ၢ်တကဲထီၣ်လၢၤဘၣ်, ဒီးပှၤမ့ၢ်တတူၢ်လိာ်လၢတၢ်ရဲၣ်တၢ်ကျဲၤဝဲဘၣ်, ဒီးပှၤမ့ၢ်လဲၤတၢ်ဒီး ကီၢ်ပယီၤ ပဒိၣ်န့ၣ်ဒီး ဖဲန့ၣ်ကီၢ်သူလ့ၤတၢ်အိၣ်မူန့ၣ်ဒီး ကီၢ်သူလ့ၤန့ၣ် အိၣ်ဖျဲၣ်လၢနံၣ်မတၤလဲၣ်ဒီး ကသံဝဲဒၣ်ဖဲန့ၣ်လီၤ. ဆၢကတီၢ်ဖဲန့ၣ်ဒီး ကဘၣ်တၢ်ကတိၤဝဲဒၣ် RIP ကီၢ်သူလ့ၤ, မ့မ့ၢ်ကဲဒ်တမ့ၢ်လၢ RIP ကီၢ်သူလ့ၤန့ၣ် ဆိးက့အလီၤဘျ့ ကဲဟဲဒ်ခဲအလိၤဘၣ်ကသံၣ် အလိၤဘၣ်ကသီလၢဒ်သိးကသံၣ်သရၣ် therapy လၢကဘၣ်လဲၤဒီးမနုၤစၢၤမၤစၢၤ ဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါအီၤ, အဝဲန့ၣ်ခဲကဲမ့ၢ်ဒၣ်ကီၢ်သူလ့ၤအလိၤဘၣ်သပှၢ်ကတၢၢ်လီၤ. အဃိန့ၣ်ဒီး ဒ်သိးယတဲပူၤ ပမ့ၢ်ဟ့ၣ်လီၤအးလီၤပတၢ်အိၣ်မူခဲလၢာ်ကဆ့လၢ UN ဒီးထံဖိကီၢ်ဖိအဲၣ်ဒိးတူၢ်လိာ်သပှၢ်ကတၢၢ်န့ၣ်ဒီး အဝဲကျဲတဘိလၢပကမၤဒိၣ်ထီၣ်ထီထီၣ်က့ၤပပှၤကညီ ဘၣ်သ့ၣ်လၢပစိၤဒ်မ့ၢ် ပဘၣ်တိၢ်ဒီးပဘၣ်မၤလိတၢ်, ဒီးပဘၣ်မၤတၢ်ဖးနၤနာ်က့ဒီး တုၤလၢပဖိပလံၤ ဘၣ်မနုၤလဲၣ် အိၣ်ဒီးကၠိအိၣ်ဒီးကီၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ ဒ်သိးလၢညါ England ဟဲပၢတၢ် လၢကီၢ်ပယီၤန့ၣ်ဒ်န့ၣ်လီၤ. ပှၤကညီဖိလဲၤထီၣ်လဲၤထီ ပှၤကညီဖိဒီးတၢ်ခွဲးတၢ်ယာ် ပှၤကညီဖိကဲဒိၣ်ကဲပှၤကညီဖိကဲဘၣ် ပှၤကူၣ်ဘၣ်ကူၣ်သ့အါဂီၢ်လီၤ. ဒ်န့ၣ်အသိးစ့ၢ်ကီးလီၤ. ဆၢကတီၢ်ခဲအံၤ ကျဲအဝဲအံၤ ပမ့ၢ်ဟဲက့ၤစိာ်ကဒါက့ၤ တၢ်ရဲၣ်တၢ်ကျဲၤဝဲန့ၣ် ဟဲက့ၤဟ့ၣ်လီၤပၢလီၤက့ၤ ပှၤထံဒိၣ်ကီၢ်လဲၢ်လၢပကိးဒၣ်လၢ UN တၢ်ရဲၣ်တၢ်ကျဲၤအဝဲအံၤန့ၣ်န့ၣ် အဝဲဒၣ် ပတၢ်အိၣ်မူဘၣ်သ့ၣ်ကဟဲက့ၤထီၣ်ကဒါက့ၤသ့တဘျီဒံး, ခီဖျိဒီးဒ်သိးလၢညါ လၢ Afghanistan န့ၣ် ပယီၤအဝဲ Afghanistan န့ၣ်ဒီး အမဲရကၤ USA အမၤကန့ၣ်လီၤ. လဲၤအိၣ် လဲၤမၤဒိၣ်ထီၣ်ထီထီၣ် လဲၤဟ့ၣ် လဲၤအိၣ်စၢၤဆီၣ်ထွဲ ဟ့ၣ်ကူၣ်ဟ့ၣ်ဖး 10 အနံၣ် 20 ဘျဲၣ် လၢခံကဒီးအဝဲသုးန့ၣ်ဟးထီၣ်ကွံာ်ဒီး လၢခံပနၢ်ဟူလၢပှၤဟဲက့ၤနုာ်လီၤကဒါက့ၤလီၤ. Taliban ဟဲက့ၤနုာ်လီၤကဒါက့ၤဒီး ဟဲက့ၤ ဒုးက့ၤတၢ်လီၢ်တဖၣ်န့ၣ် အဃိန့ၣ်ဒီး ပမ့ၢ်တူၢ်လိာ်ဝဲဒၣ်အမဲရကၤန့ၣ်ဒီး လၢပသုးန့ၣ် ပဘၣ်မၤဃံးဒီး ဒ်သိးပဒီတဒၢဝဲဒၣ် မနုၤလဲၣ် လၢတၢ်နံၣ် 20 30 အတီၢ်ပူၤန့ၣ် ပကဘီယူၤပျီကဘၣ်အိၣ်ထီၣ် ပကျိခးကဘီယူၤန့ၣ်ကဘၣ်အိၣ်ထီၣ် ကျိ မတၤလဲၣ် တၢ်ဘံၣ်တၢ်ဘၢလၢပထံပကီၢ်အဂီၢ်န့ၣ် ကဘၣ်ထံဆၢကီၢ်ဆၢ ပဘၣ်ဆီလီၤသုး ဝးဝး လၢသဝီပူၤန့ၣ် တလိၣ်သုးနီတဂၤဘၣ် လိၣ်ဒၣ်ပထံဖိကီၢ်ဖိဒီးပ police န့ၣ် လၢကကွၢ်ထွဲကမျၢၢ် လၢတၢ်ဘံၣ်တၢ်ဘၢတၢ် ဃုာ်ဒီးပသီထီၣ်အဂီၢ်န့ၣ်ဒီး အဝဲန့ၣ်လီၤ. အဃိန့ၣ်ဒီး ပှၤထံဒိၣ်ကီၢ်လဲၢ်မ့ၢ်ဂာ်န့ၢ်ပှၤ အနံၣ် 10 20 အတီၢ်ပူၤန့ၣ် ယနာ်လၢပပှၤကညီဖိအံၤ မ့ၢ်သးအိၣ်သူၣ်ထီၣ်အထံကီၢ်န့ၣ်ဒီး ကမၤလိန့ၢ်တၢ်အါမးန့ၣ်လီၤ. တၢ်တခါဒ်မ့ၢ်ဒၣ်လၢ ပဝဲလၢခီဖျိဒီး လၢပဝဲကညီကဒဲကဒဲ ပတၢ်မုၢ်လၢ်လိာ်သး မ့ၢ်တကဲထီၣ်လၢၤဘၣ်မး, မ့ၢ်တအိၣ်လၢၤဘၣ်, ပတြၢၤအိၣ်ပှၤထံတဂ့ၤ, ပတြၢၤအိၣ်ပှၤကီၢ်တဂ့ၤ, ဟးကိးမိၢ်ပှၤမိၢ်တဂ့ၤ, ဟးကိးပှၤပၢ်ပၢ်တဂ့ၤ, ပထံပကီၢ်န့ၣ် ပကဘၣ်ဒုးအိၣ်ထီၣ်လီၤ. ပှၤတဂၤတဘၣ်ဟဲဒိၣ်ထီၣ်န့ၢ်ပှၤဘၣ်. တၢ်ကတိၤဝဲန့ၣ် အနီၢ်နီၢ်ဟီန့ၣ်ဒီး ပဘၣ်ဃုသ့ၣ်ညါအခီပညီ, တၢ်လၢပတၢ်တအိၣ်ဘၣ်န့ၣ်ဒီး အကအိၣ်ထီၣ်အဂီၢ်န့ၣ် ပဘၣ်လဲၤရ့ဆိဒီးပှၤလၢအတၢ်အိၣ်န့ၣ်လီၤ. ပတၢ်တအိၣ်ဒီးဘၣ် ပကွၢ်လိာ်ပမဲာ်ထံ ပှၤတၢ်တအိၣ်ဘၣ်န့ၣ်ဒီး နဒုးအိၣ်ထီၣ်တၢ်တအိၣ်န့ၣ်လီၤ. အဒိဒီးကီၢ်ပယီၤန့ၣ်ဒီး တၢ်တမုာ်တခုၣ် တၢ်တဃူတၢ်တဖိး ပှၤအ့ၣ်လိာ်တိၢ်နါလိာ်သး, နကလဲၤကွၢ်လိာ်နမဲာ်ဒီးကီၢ်ပယီၤ နကမၤဃူမၤဖိးတၢ်န့ၣ်ဒီး အတသ့ဘၣ်. အိၣ်တၢ်အ့ၣ်လိာ်ဆိးက့တၢ်ကီၢ်ပယီၤပူၤဒီး အတၢ်ဃူတၢ်ဖိးတအိၣ်ဝဲ, နမ့ၢ်လဲၤကွၢ်လိာ်နမဲာ်ဒီး နကန့ၢ်ဘၣ်တၢ်တဃူတဖိး တၢ်အ့ၣ်လိာ်ဆိးက့ တၢ်ဆိၣ်တၢ်ထု တၢ်မၤသံမၤဝီ အိၣ်တၢ်ကျါန့ၣ်လီၤ. အဃိဒီးတၢ်လၢအတအိၣ်စံးတၢ်န့ၣ် ပကီၢ်န့ၣ် ပကဘၣ်ဒုးအိၣ်ထီၣ်စံးတၢ်န့ၣ် ပဘၣ်လဲၤရ့ဒီးပှၤလၢအတၢ်အိၣ်, ကီၢ်ပယီၤန့ၣ်အကီၢ်တအိၣ်ဘၣ်. ကီၢ်ပယီၤန့ၣ်မ့ၢ်ကီၢ်လၢအလီၤပှီၢ်တဘ့ၣ် တၢ်ပၢတၢ်ပြးတဂ့ၤဘၣ်. ပဘၣ်ကွၢ်န့ၢ်ထံကီၢ်လၢအိၣ်ဒီးတၢ်ပၢတၢ်ပြးလၢအဂ့ၤ ပဒိၣ်ပပှၢ်လၢအဂ့ၤ, ပမ့ၢ်ရ့ဒီးပှၤသ့ၣ်တဖၣ်န့ၣ်မး တၢ်သ့ၣ်တဖၣ်န့ၣ် ကဟဲဖးထီၣ်က့ၤလၢပထံလီၢ်ကီၢ်ပူၤ. အဃိဒီးအဝဲအံၤ တဟါညါအံၤမ့ၢ်ဒၣ် တၢ်တဲဒီးယဆိကမိၣ် ယပှၤကလုာ်န့ၣ်ဒီး ယတၢ်မံမီၢ်န့ၣ်ဒီးတကတၢၢ်ဘၣ် အိၣ်လီၤ. မ့ၢ်ဟဲတရံးတခါန့ၣ်ဒီး ဘၣ်မၤဒ်လဲၣ်န့ၣ်ဒီး အိၣ်နာ်က့ဒီး ဒ်သိးပမ့ၢ်ဒၣ်ကမျၢၢ်တဂၤလီၤ. ပတၢ်ထံၣ်တၢ်မံမီၢ် တၢ်တဟ့ၣ်စိဟ့ၣ်ကမီၤပှၤဘၣ်န့ၣ်ဒီး ပမၤတၢ်တသ့ဘၣ်. တၢ်မ့ၢ်ဟ့ၣ်စိဟ့ၣ်ကမီၤဘၣ်ဖုးဘၣ်ပှၤပှၤကတၢၢ် ဒီးကျဲအိၣ် ပဟဲအိၣ်မူလၢဟီၣ်ခိၣ်ချၢ ပတမ့ၢ်ပှၤအိၣ်တကလုာ်ဘၣ်. ပဟဲအိၣ်မူလၢဟီၣ်ခိၣ်ချၢ ပတအိၣ်တဂၤဘၣ်. ပဟဲအိၣ်မူလၢဟီၣ်ခိၣ်ချၢ ပတအိၣ်ထဲတဖုဧိၤဘၣ်. ပအိၣ်ဒီးပှၤလၢပခိၣ်ပဃၢၤ. အဃိန့ၣ်ဒီး လိၣ်ဒၣ်လၢပတၢ်ရ့တံၤရ့သကိး ပကဃုသကိးဒ်လဲၣ်န့ၣ်လီၤ. အဝဲန့ၣ်မ့ၢ်ဒၣ် တၢ်လၢယအဲၣ်ဒိးတဲလၢဟါကတီၢ်ဒီးနၣ်ရံၣ်ဝဲအံၤ, အဝဲတၢ်လၢယတဲအီၤတဟါညါဒီး ဘၣ်သ့ၣ်သ့ၣ်တနီၤနီၤန့ၣ် ပှၤကဆိကမိၣ်ကဲဝဲတၢ်ကတိၤနးစံးနးစိၤလီၤ. ဒီးတနီၤနီၤကကဲဝဲတၢ်ဟ့ၣ်ဂံၢ်ဘါယ့ၢ်, တနီၤနီၤကကဲဝဲကမုာ်က့ၤကနၣ်ဒီး အဘၣ်က့ၤတဘၣ်ဘၣ်က့ၤ. နာ်က့ဒီးယအဲၣ်ဒိးတဲတၢ်လၢအဘၣ်သ့ၣ်တဖၣ်န့ၣ်ဒီး ဟံးန့ၢ်သကိးဒီး ဆိကမိၣ်သကိးဒီး ဟ့ၣ်ကူၣ်ဟ့ၣ်ဖး ဘၣ်မၤဒ်လဲၣ်, ဘၣ်မၤဆူၣ်ထီၣ်ဒ်လဲၣ်. ဒီးမ့ၢ်ကမၣ်မ့ၢ်တလိၤတဃီၤဘၣ်န့ၣ်ဒီး ဒ်န့ၣ်အသိးစ့ၢ်ကီးလီၤ. ဘၣ်မၤဘၣ်ဒ်လဲၣ်, ဘၣ်ဟ့ၣ်ကူၣ်ဟ့ၣ်ဖးဒ်လဲၣ်, ဘၣ်မၤလိမၤဃီၤဒ်လဲၣ်န့ၣ်ဒီး အဝဲန့ၣ် လိၣ်ဘၣ်ပှၤကိးဂၤဒဲး တၢ်ဟ့ၣ်ဂံၢ်ဘါဟ့ၣ်ကူၣ်ဟ့ၣ်ဖးန့ၣ်လီၤ. တၢ်ခဲလၢာ်တမ့ၢ်ပှၤတဂၤအတၢ်မၤဘၣ်, တမ့ၢ်ပှၤတဖုအတၢ်မၤဘၣ်, မ့ၢ်ပှၤကိးနီၢ်ဂၤဒဲးအတၢ်မၤ, ဒီးတၢ်လၢတုၤလၢထံကီၢ်ဘျီန့ၣ် တမ့ၢ်ထဲကီၢ်တဘ့ၣ်အတၢ်မၤ, ဘၣ်ဃးဒီးထံဂုၤကီၢ်ဂၤ ဒီတဒူၣ်ဃီလၢပခိၣ်ဃၢၤအတၢ်ဖံးတၢ်မၤအဃိန့ၣ်ဒီး ပကဘၣ်ပာ်ပသးလဲၤလဲၤထီထီ, ဆိကမိၣ်တၢ်လဲၤလဲၤထီထီ, တမ့ၢ်ထဲ ပကအိၣ်ဖျဲၣ်လီၤဖဲအံၤဒီး ပကသံဖဲအံၤ ပကအီၣ်ဖဲအံၤ ဝံၤဒီးက့ၤလၢမူခိၣ်တမ့ၢ်ဘၣ်. ပအဲၣ်ဒိးတဲန့ၣ်ဒီး ဆၢကတီၢ်တၢ်လၢယတဲအီၤသ့ၣ်တဖၣ်ဒီး မ့ၢ် ဘၣ်သ့ၣ်သ့ၣ်လၢ ကဲထီၣ် ဘၣ်သ့ၣ်သ့ၣ်လၢဆၢကတီၢ်ဟဲကတုၤကအိၣ်ဝဲကသ့, ဘၣ်သ့ၣ်တတုၤဘၣ်သ့. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး လၢခံကတၢၢ်ဒီး ခဲလၢာ်ခဲဆ့ဒီး ပအဲၣ်ဒိးကျၢၤတ့ၢ်လၢ လၢပကီၢ်သူလ့ၤတဘ့ၣ်ကအိၣ်ထီၣ်အဂီၢ်န့ၣ်ဒီး ပဝဲကိးနီၢ်ဂၤဒဲး ပမ့ၢ်ပှၤလၢအရ့ဒိၣ်, ဒီးလၢတၢ်သ့ၣ်တဖၣ်အံၤကကဲထီၣ်အဂီၢ်, လၢတချုးပကီၢ်သူလ့ၤကဲထီၣ်အဂီၢ် တၢ်သ့ၣ်တဖၣ်အံၤကကဲထီၣ်အဂီၢ်န့ၣ် ဒ်သိးတၢ်လၢယတဲတ့ၢ်အီၤမုၢ်ကၢၢ် လၢပကလဲၤတုၤလၢတၢ်ဟ့ၣ်လီၤလၢ UN ပူၤမ့ၢ်ဂ့ၤဒီး ပဝဲကိးနီၢ်ဂၤဒဲး ပမ့ၢ်ပှၤရ့ဒိၣ်. အဃိန့ၣ်ဒီး အဝဲအံၤ ပလဲၤပတာ်လိာ်သးတသ့နီတဂၤဘၣ်. ပမ့ၢ်ပှၤရ့ဒိၣ်ကိးနီၢ်ဂၤဒဲးလီၤန့ၣ် ယအဲၣ်ဒိးတဲတန့ၣ်လီၤ. ယဆၢမုၢ်လၢ်ဒီးယနာ်သပှၢ်ကတၢၢ်လၢမုၢ်ကအိၣ်တနံၤ ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီအဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.